မဆါအံၤ လါမ့ၤထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် လၢဘှဲကီၢ်ဆၣ် ယိၤကီၢ်ဒီးကညီကီၢ်စဲၣ်အဆၢ KNU သုးက့ 7 လီၢ်ကဝီၤအကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ခမရ 24 သုးရ့ၣ် တၢ်လဲၤဘျုးဟးသုးတၢ်လီၢ်ကဝီၤန့ၣ် လါမ့ၤထီၣ်အသီ 10 ဂီၤခီစးထီၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ထီၣ်ဒုးဝဲဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤအသုးကဘီယူၤဟဲခးစဲၤလီၤတၢ်အိၣ်န့ၣ်လီၤ. လါမ့ၤထီၣ် 13 သီ ဟါခီ 6 နၣ်ရံၣ် မံးနံး 10 ဆၢကတီၢ် သုးတၢ်လီၢ်ကဝီၤဝဲန့ၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး သုးတၢ်လီၢ်ကဝီၤကိးညါပူၤထံၣ်န့ၢ်ဝဲ သုးမီၤစိရိၤပှၤသုးဖိအစိၣ်အိၣ်တ့ၢ်အစိၣ် 10 ဒီးအပှၤသုးဖိအဂၤ 20 လၢအဘျဲၣ်ထီၣ်ထီၣ်ဃဲၤလၢယိၤကီၢ်တခီပၤအိၣ်န့ၣ်လီၤ. တၢ်ဒုးအတီၢ်ပူၤ လါမ့ၤထီၣ် 11 သီဒီး 12 သီအနံၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ တၢ်လဲၤသုးတၢ်လီၢ်ကဝီၤကပၤ သဝီဖိအဟံၣ်အဖျၢၣ် 10 မ့ၢ်အီၤဟးဂီၤကွံာ်ဒီး သဝီဖိ 120 လၢအဘျဲၣ် ဘၣ်ထီၣ်ထီၣ်ဃဲၤလၢယိၤကီၢ်မဲၢ်လးအသဝီတခီပၤအိၣ်န့ၣ်လီၤ. KNU သုးက့ 7 လီၢ်ကဝီၤကိးညါပူၤ လါမၢ်ၡးဒီးအ့ဖြ့လးဒီးအခဲအံၤလါမ့ၤအတီၢ်ပူၤ သုးမီၤစိရိၤပှၤသုးဖိသုးတၢ်လီၢ်ကဝီၤလၢ ပူလူတူၢ်သုးတၢ်လီၢ်ကဝီၤ, ချဲးဒံသုးတၢ်လီၢ်ကဝီၤ, တခီဘံၣ်ခွံသုးတၢ်လီၢ်ကဝီၤ, မီၢ်ဖးသူသုးတၢ်လီၢ်ကဝီၤ, တၢ်လဲၤသုးတၢ်လီၢ်ကဝီၤန့ၣ် မၤန့ၢ်ဝဲဝံၤလံဒီး ယိၤကီၢ်ဒီးကညီကီၢ်စဲၣ်အဆၢ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်လၢ မီၢ်ဖိက့ၣ်သုးတၢ်လီၢ်ကဝီၤ, မဲၢ်လးသုးတၢ်လီၢ်ကဝီၤ, နီၣ်တယၢ်သုးတၢ်လီၢ်ကဝီၤသ့ၣ်တဖၣ် ကမၤန့ၢ်ဝဲအဂီၢ် အဝဲသ့ၣ်ကထီၣ်ဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ်မဲၢ်လးကၢ်တခီပၤ TNLA မၤန့ၢ်ဝဲ တၢ်လီၢ်ကဝီၤလၢ နီၣ်ဆိၣ်အဝ့ၢ်န့ၣ် လါမ့ၤထီၣ် 13 သီ မုၢ်နၤခီ 9 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိတ့ၢ်လီၤဝဲ ပီၣ် 100 မ့ၣ်ပိၢ်လီၤတဲာ်လၢ လီၢ်ကဝီၤ 10 ကဝီၤအကိးညါပူၤ ပိၢ်ဖးထီၣ်ဒီး ဟံၣ်နွံဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်အဆၢကတီၢ်န့ၣ် တၢ်ဒုးတအိၣ်ဘၣ်န့ၣ်လီၤ. လါမ့ၤထီၣ် 13 သီ မုၢ်နၤခီ 11 နၣ်ရံၣ် 49 မံးနံးဆၢကတီၢ် TNLA ပှၤသုးဖိမၤန့ၢ်ဝဲ တၢ်လီၢ်ကဝီၤလၢ မူကိၢ်ကီၢ်ဆၣ် ရွှေလိပ်ပြာအကပိာ်ကပၤ သုးမီၤစိရိၤအသုးကဘီယူၤဟဲတ့ၢ်လီၤဝဲမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် လါမ့ၤထီၣ် 12 သီ မုၢ်နၤခီအဆၢကတီၢ် ယိၤကီၢ်စဲၣ်မဲၢ်လးကၢ်တခီပၤ မၤတၢ်အဝ့ၢ်ဒီး မၤငီအဝ့ၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဝ့ၢ်ဖိတဂၤ သံကွံာ်ဒီးဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. ဟံၣ် 27 ဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. မၤငီအဝ့ၢ် တၢ်လီၢ်ကဝီၤတၢ်သိၣ်လိကၠိအကပၤ သုးမီၤစိရိၤအကၠဲးဖဲးတၢ် ဟဲတ့ၢ်လီၤမ့ၣ်ပိၢ်ခံဝီ တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့လွံၢ်ဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ရသေ့တောင်ကီၢ်ဆၣ် ထိယဝ့ၢ်အသဝီလီၢ်လံၤအကိးညါပူၤ လါမ့ၤထီၣ် 13 သီ ဂီၤခီနၣ်ရံၣ် 10 ဆၢကတီၢ် သုးမီၤစိရိၤအသုးကဘီယူၤတစိၤ ဟဲတ့ၢ်လီၤပီၣ် 100 မ့ၣ်ပိၢ်ခံဖျၢၣ်အဃိ ဖိသၣ်ဒီးအမိၢ်ဒီး သဝီဖိ 13 ဂၤသံကွံာ်ဒီးဘၣ်ဒိဘၣ်ထံးအဂၤ 20 လၢအဘျဲၣ်အိၣ်န့ၣ်လီၤ. ဟံၣ် 12 ဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. ကၠီဖၠူၣ်ကီၢ်ဆၣ် လၢခမီအသဝီကိးညါပူၤ လါမ့ၤထီၣ် 13 သီ ဂီၤခီ 4 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone အဃိ လၢခမီအသဝီသီခါဖၠၣ်ဒီတဖျၢၣ်မ့ၢ်အီၤဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ဆီထံကီၢ်ဆၣ် လီၢ်ကဝီၤကိးညါပူၤ လါမ့ၤထီၣ် 11 သီ ဂီၤခီ 7 နၣ်ရံၣ် မံးနံး 20 ဆၢကတီၢ် သုးမီၤစိရိၤအကၠဲးဖဲးတၢ် ဟဲတ့ၢ်လီၤဝဲဒၣ် ပီၣ် 300 မ့ၣ်ပိၢ်လၢ သးဒူကိအသဝီကိးညါပူၤခံဖျၢၣ်, ဝါကၠိၣ်အသဝီကိးညါပူၤ 18 ဖျၢၣ်ဒီး ကမါအကိးညါပူၤတဖျၢၣ်အိၣ်အဃိ ဟံၣ်ယီၤဖျၢၣ်ဒီးတၢ်သိၣ်လိကၠိတဖျၢၣ်ဘၣ်ဒိဟးဂီၤကွံာ်ဒီး သဝီဖိတဂၤဘၣ်ဒိဘၣ်ထံးအိၣ်န့ၣ်လီၤ. ဖဲပကိကီၢ်ဒိၣ် ချဲးလထူၣ်ကီၢ်ရ့ၣ် မူကီၢ်ဆၣ် အၣ်ကၠံ ညၣ်ဘ့ၣ်သၣ်အသဝီ လါမ့ၤထီၣ် 13 သီ ဂီၤခီအဆၢကတီၢ် တၢ်ဒုးတအိၣ်ဘၣ်. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ အသး 80 အူကၠံအီၤ အသး 72 နံၣ် ဒီးတီခံဂၤသံကွံာ်အိၣ်ဒီး အသးအနံၣ် 10 ဖိသၣ်တဂၤဘၣ်ဒိဘၣ်ထံးအိၣ် ဒီးသီခါဖၠၣ်ဒီးဟံၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ပကိကီၢ်ဒိၣ် ကၠိဘ့ၣ်ကါကီၢ်ဆၣ် လါမ့ၤထီၣ် 13 သီ ဂီၤခီနၣ်ရံၣ် 10 ဆၢကတီၢ် အလဲကၠိအသဝီ ပလဲ တၢ်လီၢ်ကဝီၤ ပဲကီၢ်မၤဟဲန့ၣ် ကလဲၤထီၣ်ဝဲလၢကၠိဘ့ၣ်ကါအဝ့ၢ်ဖီခိၣ် ကၤဝဲဝဲပတီၢ်မုၢ်တၢ်ကူၣ်အီၣ်အီကၠံဒီး ဒိးထီၣ်ဝဲ ဆိုင်ကယ် တုၤဖဲ အလဲကီအသဝီအမုၢ်လီၤနုာ်ကျဲတၢ်လီၢ်ကဝီၤအဆၢကတီၢ်န့ၣ် သးဝံၣ်ကီၢ်ရ့ၣ် သုးရ့ၣ် 1802 သုးကျိၤ 4 မံၤ ပျောက်ကျား အိၣ်ဖှိၣ်အပှၤသုးဖိသ့ၣ်တဖၣ်အတၢ်ခီအခိၣ် အတၢ်ခးဒီး အဝဲထီၣ်ထီၣ်ဃ့ၢ်ဝဲလၢတၢ်ကပိာ်ကပၤဟံၣ်သ့ၣ်တဖၣ်အကိးညါပူၤ ဘၣ်ဆၣ်သနာ်က့ ဖံးဒဲးပှၤသုးဖိအတၢ်လူၤခးဒီးအဝဲသံကွံာ်အိၣ်န့ၣ်လီၤ. ပဲကီၢ် ပလဲမၤဟဲအအိၣ်န့ၣ် ဖံးဒဲးပှၤသုးဖိမၤန့ၢ်ဝဲဒၣ် ကၠံသံအကျိချံအဖျၢၣ် 20 ဝၤကတိၤအစဲးတဖျၢၣ် ဆိုင်ကယ်တစိၤ စ့ဃုပီၢ်အိၣ်န့ၣ်လီၤ. ပလဲမၤဟဲန့ၣ် ခီၣ်ဝဲဒၣ်လၢပလဲတၢ်လီၢ်ကဝီၤအဆၢကတီၢ် သးစၢ်ခံဂၤဟဲဒိးလီၤဆိုင်ကယ်န့ၣ် အဝဲမၢဝဲအတၢ်ပတုာ်ဒီး သးစၢ်ခံဂၤတပတုာ်ဘၣ်အဃိ ခးသံကွံာ်ဝဲအိၣ်ဒီး သးစၢ်သ့ၣ်တဖၣ်ဖီၣ်ဝဲသီနုာ်ဝဲလၢ သုးတၢ်သိၣ်လိဒီး ဖံးဒဲးပှၤသုးဖိအတၢ်ကစီၣ်သ့ၣ်တဖၣ် ဟးဃုသ့ၣ်ညါဝဲအဃိ ဘၣ်တၢ်ရှဲပျီကွံာ်အီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဝဲၤလဲၣ်ကီၢ်ဆၣ် စခန်းသာအသဝီဒီး ရွှေဘိုကီၢ်ဆၣ် ငပံၣ်အိၣ်အသဝီကိးညါပူၤ လါမ့ၤထီၣ် 13 သီ မုၢ်ဃ့ၢ်လီၤ 4 နၣ်ရံၣ် ဆၢကတီၢ် သုးမီၤစိရိၤ Jet Fighter တစိၤ ဟဲတ့ၢ်လီၤမ့ၣ်ပိၢ်ခံဝီအဃိ သဝီဖိခံဂၤ သံကွံာ်အိၣ်ဒီး ဘၣ်ဒိဘၣ်ထံးနွံဂၤဒီး ကျီခံဒုသံကွံာ်ဒီး ဟံၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မၠဲၣ်ကီၢ်ဆၣ် ကၣ်နံၣ် သုးမီၤစိရိၤတၢ်မဲာ်ချံအသဝီ သုးမီၤစိရိၤအပှၤသုးဖိဒီးအတၢ်မဲာ်ချံသ့ၣ်တဖၣ် ကထီၣ်ဒီးဃုအီၣ်တၢ်အီၣ်တၢ်အီထီၣ်ဒီးအဂၤ 30 ဖဲလါမ့ၤထီၣ် 14 သီ မုၢ်ဆါအံၤဂီၤခီ 7 နၣ်ရံၣ် 15 မံးနံးဆၢကတီၢ်န့ၣ် PDF ပှၤသုးဖိသ့ၣ်တဖၣ်အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးနးနးတဂၤန့ၣ်လီၤ. တၢ်ဒုးတဘျီအံၤန့ၣ် ဝံဒါပျောက်ကျားအပှၤသုးဖိ ပခိၣ်ကူၣ်ကီၢ်ရ့ၣ် သုးရ့ၣ်ခံသုးကျိၤခံ အညၣ်မ့ၢ်ပျောက်ကျားအပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.